ဟါလ့လူယၤ. ပကဂဲၤဆၢထၢၣ်တစဲးတမှဲး ပကမၤဟဲစံးပၢတြၢၤယွၤနီတယုၢ်မး. အဝဲဒၣ်ပှၤဒ့တၢ်ကၠီထီ, ဆ့ၣ်နီၤဖးယံာ်လံဒီး စံးထီၣ်ပတြၢၤကစၢ်, မၤဒ် ဖိလီၤ ပှၤတဖီၣ်မၤနီတဂၤ, ပှၤဖီၣ်မၤနီတဂၤယၤ. Okay. လဲၤလဲၤလဲၤတၢ်ကပီၤ. ကဲ မ့ၢ်တၢ်ဂ့ၤလၢပစံးဘျုးယွၤလီၤ, အၤမ့ၣ်. မ့ၢ်တၢ်ဂ့ၤလၢပစံးဘျုးယွၤ, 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 လဲၤလၢယွၤတၢ်ကပီၤပူၤ, လဲၤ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 တၢ်ကပီၤ, လဲၤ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 တၢ်ကပီၤ, လဲၤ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 တၢ်ကပီၤ, လဲၤလၢယွၤတၢ်ကပီၤ. မ့ၢ်တၢ်ဂ့ၤလၢပမၤယွၤတၢ်, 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 လဲၤလၢယွၤတၢ်မၤနၢၤပူၤ, လဲၤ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 တၢ်မၤနၢၤ, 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 လဲၤလၢယွၤတၢ်မၤနၢၤပူၤ. အၤမ့ၣ်, ဟါလ့လူယၤ. အၤမ့ၣ်, ဟါလ့လူယၤ. တၢ်ဘျုးဒိၣ်မးလီၤ. ဆိကတၢၢ်ပစံးဘျုးကစၢ်ယွၤ, ဒီးသရၣ်သးပှၢ်တဲတ့ၢ်ဖးအါလံ, ကသါတစဲးဖိ, သးခုအါတလၢကသါတပှဲၤဘၣ်. အၤမ့ၣ်. တနံၤညါအံၤ ပဟ့ၣ်လၤဟ့ၣ်ပီၤပၢ်ယဲၢ်ဂၤလၢဟ့ၣ်ယၤတၢ်ခွဲးတၢ်ယာ်, ဒီးစံးဘျုးစ့ၢ်ကီးကစၢ်ယွၤလၢဟ့ၣ်ယၤတၢ်ခွဲးတၢ်ယာ်လၢတၢ်လီၢ်ဖဲအံၤ, ပှၤလၢတသ့ၣ်ညါယၤဒံးဘၣ် မ့ၢ်အိၣ်ဝံသးစူၤ ယူၤထီၣ်စုမ့ၢ်နီၤ, ယကမိတ်ဆက်လိာ်သး ပှၤလၢတသ့ၣ်ညါဒံးနီတဘျီဒံးဘၣ်. အိၣ်ခံဂၤသၢဂၤညါနီၤ, အဃိန့ၣ်ဒီး okay, ပှၤကိးယမံၤလၢအဲၣ်ကမှံ, ယဟဲလၢကီၢ် Norway, ယအိၣ်ဒီးယမါ, မါတဂၤလီၤ. အဝဲဒၣ် ယမါန့ၣ်ကဲပှၤပိာ်မုၣ်စ့ၢ်ကီးလီၤ. အဝဲဒၣ် American နဘၣ်မိတ်ဆက်မ့ၢ်လီၤတံၢ်, နမါမါန့ၣ်ပိာ်မုၣ်ပိာ်ခွါအိၣ်ဒံး, ယဖိအိၣ်လွံၢ်ဂၤ, ယကိာ်ဖိတဂၤခဲလၢာ်ယဲၢ်ဂၤ, ကိာ်ဖိတဂၤန့ၣ်ထီၣ်ပှၢ်လံ, အဝဲ အပိာ်မုၣ်လွံၢ်ဂၤ ပိာ်ခွါတဂၤ, ဒီးပိာ်ခွါအိၣ်ထဲတဂၤလီၤ. ဒီးအဝဲဒၣ်အခဲအံၤပှၤပိာ်မုၣ်လၢအတထီၣ်ပှၢ်ဘၣ်သ့ၣ်တဖၣ်န့ၣ် ပှၤတ အဝဲဒၣ်ဆဲးဘၣ်တစဲးနီတခါဒံးဘၣ်, ပှၤလၢအကဲမုၣ်ကနီၤဖိသၣ်ခွါလဲၤဆဲးတစဲးန့ၣ်ဒံးနီၤ. စံးဘျုးကစၢ်ယွၤ, ဟ့ၣ်လၤဟ့ၣ်ပီၤကစၢ်ယွၤ. တနံၤညါအံၤ အဲၣ်ဒိး share ယဒီပုၢ်ဝဲၢ်သ့ၣ်တဖၣ်လၢ ကစၢ်ယွၤကတိၤတၢ်ဒီးပှၤလၢကျဲဒ်လဲၣ်န့ၣ်လီၤ. တနံၤတနံၤပဟဲနုာ်လီၤ ပဘါထုကဖၣ်ဒ်ပမိၢ်နီၢ်ဃၤနၤအသိးန့ၣ် ဘါထုကဖၣ်လၢ 1 ၡမူၤအ့လး အဆၢဒိၣ် 1 ပူၤန့ၣ်, ဘါထုကဖၣ်လၢမဲာ်ထံမဲာ်နိ, ဘါထုကဖၣ်လၢဂၤလိာ်သး, ဘါထုကဖၣ်လၢတၢ်ဆိၣ်, ဘါထုကဖၣ်လၢကန့ၢ်ဘၣ်ဖိတဂၤအံၤန့ၣ် လၢကလုၢ်ထီၣ်ကစၢ်ယွၤန့ၣ် ဟီၣ်ဝဲဂၤလိာ်သး, ဘၣ်ဆၣ်ဒီး အဝဲဒၣ်ပှၤတတဲပှၤလၢကစၢ်ယွၤန့ၣ် ကတိၤတၢ်ဒီး အဝဲဒၣ်ပမိၢ်နီၢ်ဃၤနၤဒ်လဲၣ်ဘၣ်. တနံၤညါယအဲၣ်ဒိးတဲစ့ၢ်ကီး ပဝဲဒၣ်ဖဲသ့ၣ်တဖၣ် စးထီၣ်လၢပဒိၣ်ထီၣ်န့ၣ် ပဘါထုကဖၣ်ဆူၣ်မးလီၤ. မ့ၢ်ဧါ, ပှၤ Muslim ဘါထုကဖၣ်တနံၤယဲၢ်ဘျီ, ပှၤယူဒၤဖိဘါထုကဖၣ်တနံၤသၢဘျီ, အဝဲသ့ၣ်န့ၣ် အဝဲန့ၣ်ပကိးလၢ lifestyle, အဝဲသ့ၣ်ဘါထုကဖၣ်န့ၣ် အဝဲသ့ၣ်အ lifestyle လီၤ. ပဝဲဒၣ်ပှၤခရံာ်ဖိဖဲသ့ၣ်တဖၣ်န့ၣ် အဝဲဒၣ်ပဘါထုကဖၣ်တနံၤပှဲၤဘျီလဲၣ်သ့ၣ်ညါဘၣ်. ပှၤတမံဒံးဘၣ် ပမံလံ. ပှၤဂဲၤဆၢထၢၣ်ဘါထုကဖၣ်လံ ပတဂဲၤဆၢထၢၣ်ဘါထုကဖၣ်ဒံးဘၣ်. တဲဘၣ်ပှၤလၢနကပၤန့ၣ် မၤမ့ၢ်မူၤန့ၣ်မ့ၢ်နီၢ်နီၤ တဲအီၤ ပဘၣ်မၤမ့ၢ်မူၤမ့ၢ်နီၢ် ပကဲပှၤခရံာ်ဖိ, ပှၤတခရံာ်ဖိဘၣ်ဘါထုကဖၣ်ယဲၢ်ဘျီ, ယဲဒၣ်ယမိၢ်ယပၢ်ဟဲလီၤစၢၤလၢ ပှၤတနာ်တၢ်ဘၣ်. ယပၢ်န့ၣ်ဟဲလီၤလၢ အဝဲဒၣ် ဆွေကျော် တက့ၢ်, ယမိၢ်န့ၣ်ဟဲလီၤလၢပဖုဖုသးမဲာ်ညါတက့ၢ်, အဝဲသ့ၣ်ဘါယွၤဆူၣ်မးလီၤ. ယပၢ်န့ၣ် အတၢ်အိၣ်မူမ့ၢ်တဂ့ၤဘၣ်လၢညါ အလူၤသးမၤတၢ်နာ်သက့န့ၣ် မုၢ်တဝါဒံးမးန့ၣ် အဝဲအတၢ်ပ့လ့လ့တဖျၢၣ်န့ၣ် သီၣ်ကိးဂီၤဒဲးလီၤ. ဟါလီၤခီဒီးအတၢ်ပ့လ့လ့တဖျၢၣ်န့ၣ် သီၣ်ဒီးလံ. ပှၤခရံာ်ဖိန့ၣ် မုၢ်တဝါဒံးမးန့ၣ် အဝဲဒၣ်ယကးယလဲၤမံဟံၣ်တဖျၢၣ်န့ၣ်, မုၢ်တဝါဒံးမးန့ၣ် အဝဲအူထီၣ်ကွဲကူကူ ကူကူ ဖိရၢနမံတၢ်သးလီၤ. ဒ်လဲၣ် ကစၢ်ယွၤအဘျုးအဖှိၣ်, တနံၤအံၤယအဲၣ်ဒိးတဲကစၢ်ယွၤကတိၤတၢ်ဒီးပှၤလၢကျဲအဘိ 10, ပှၤလၢအဲၣ်ဒိးနၢ်ဟူကစၢ်ယွၤအကလုၢ်ဝံသးစူၤယိထီၣ်ယုာ်ဒံးနၤ. တဲပှၤလၢနကပၤန့ၣ် နနၢ်အိၣ်ခံခီမ့ၢ်ဧါ ကဒံး. နထးခိၣ်တခီ နထးခိၣ်တပူၤလီၤမ့ၢ်ဧါတဲအီၤ. အဃိန့ၣ် ကနၣ်တၢ်မ့ၢ်အါ ကတိၤတၢ်မ့ၢ်စှၤ အၤမ့ၣ်, အၤမ့ၣ်. နီၣ်ဂံၢ်တၢ, အဝဲဒၣ် ပှၤလၢအအဲၣ်ဒိးနၢ်ဟူကစၢ်ယွၤအကလုၢ်ကထါနီၣ်ဂံၢ်တၢန့ၣ် နမ့ၢ်အိးလံာ်စီဆှံန့ၣ် ကစၢ်ယွၤကတိၤတၢ်ဒီးနၤလံ မ့ၢ်ဧါ. နမ့ၢ်အိးထီၣ်လံာ်စီဆှံန့ၣ် ယိၤဟၣ်ခိၣ် 1 အဆၢဖိ 1 တဲဒ်လဲၣ်, လၢထံးလၢသီန့ၣ် တၢ်အကလုၢ်အိၣ်ဝဲ, ဒီးတၢ်အကလုၢ်န့ၣ် အိၣ်ဝဲဒီးယွၤ, ဒီးတၢ်အကလုၢ်န့ၣ် မ့ၢ်ယွၤလီၤ. အၤမ့ၣ်. တၢ်အကလုၢ်မ့မ့ၢ်ယွၤဒီး နမ့ၢ်အိးပှဲၤဘျီလဲၣ် အဝဲ နမ့ၢ်ဖးအီၤန့ၣ် တကတိၤတၢ်ဒီးနၤယၤ, ကတိၤဝဲ ကစၢ်ယွၤကတိၤတၢ်ဒီးပှၤဖးယံာ်လံ ပတသ့ၣ်ညါဘၣ်ဃီ, ပဆိကမိၣ်သးလၢ ကစၢ်ယွၤတဂၤ ကကတိၤတၢ်ဒီးပှၤကီကီခဲခဲညါ, မ့မ့ၢ်လၢသရၣ်ဒိၣ်သမါထီ ပှၤလၢအပာ်စီဆှံသးမး ကစၢ်ယွၤကတိၤတၢ်သ့, no. ကစၢ်ယွၤကတိၤတၢ်ဒီးနၤညီညီဖိလီၤ. နမ့ၢ်အဲၣ်ဒိးနၢ်ဟူကစၢ်ယွၤတၢ်ကတိၤန့ၣ် open your Bible, တဲပှၤလၢနကပၤန့ၣ် အိးထီၣ်နလံာ်စီဆှံ. ဖံသးပှၢ်တဂၤန့ၣ်ဧါ, အသိၣ်အဖိလံၤကအံၤ, နသုတရၢသုတဖးလံာ်စီဆှံဘၣ်, အိးထီၣ်လံာ်စီဆှံတဲဝဲဒၣ်, ဖးလံာ်စီဆှံ အတဲအဖိလံၤန့ၣ်. ဖံသးပှၢ်တဂၤအံၤ အဝဲအမဲာ်ဒိးလီၤမၢ်လၢလံာ်စီဆှံကဆိး 3 နံၣ်လီၤ. ဖံသးပှၢ်ကန့ၣ်အိၣ်ကလၢပကျါ တဲဘၣ်ညီဖးလံာ်စီဆှံ အကစၢ်အီၤဒုးအမဲာ်ဒိးလီၤမၢ် အလဲၤထံၣ်က့ၤလၢလံာ်စီဆှံကဆိး 3 နံၣ်မး. သုတမ့ၢ်ဖံသးပှၢ်တဂၤန့ၣ်တဂ့ၤဧါ, အၤမ့ၣ်. လၢတၢ်ဂ့ၢ်အဝဲအံၤအဃိန့ၣ်ဒီး နမ့ၢ်အိးထီၣ်နလံာ်စီဆှံန့ၣ် ကစၢ်ယွၤစးထီၣ်ကတိၤတၢ်ဒီးနၤလံန့ၣ်လီၤ. ပှၤမၤန့ၢ်အ slide show ယတထံၣ်လၢၤဘၣ်. 2 ကရံၣ်သူး 2 တံၤမသ့း အဆၢဒိၣ် 3 အဆၢဖိ 16 န့ၣ် တဲဒ်လဲၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢ သးစီဆှံ ဂ့ၤလၢသိၣ်တၢ်သီတၢ်အဂီၢ်, သိၣ်လိတၢ်အဂီၢ်, ဃၣ်လိာ်တၢ်အဂီၢ်, သိၣ်လိနဲၣ်လိတၢ်လၢတၢ်တီတၢ်လိၤ ဒ်သိးပှၤတီပှၤလိၤ အက ဘၣ်မနုၤလဲၣ် ကအိၣ်ကတဲာ်ကတီၤသး. ဟုတ်ပြီ, လံာ်စီဆှံဆၢဟဲထီၣ်လံ 1 မိၤၡ့ လၢ 1 မိၤၡ့လီၤဘျီညါအံၤ, ပတဲလၢ 2 တံၤမသ့း 3 အဆၢဖိ 16 ဟဲထီၣ်လၢ 1 မိၤၡ့ဒုး အဝဲမ့ၢ်တၢ်အ sign လၢအဘၣ်လီၤ. အၤမ့ၣ်. Okay, ကစၢ်ယွၤကကတိၤတၢ်ဒီးပှၤကသ့န့ၣ် ပဘၣ်နၢ်ပၢၢ်တၢ်ခူသူၣ်ဖဲတခါ, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢမနုၤလဲၣ်, သးစီဆှံ. ပှၤအါဂၤတဲ သးစီဆှံကတိၤတၢ်ဒီးယၤ, သးစီဆှံကတိၤတၢ်ဒီးယၤ. နမ့ၢ်အိးထီၣ်လံာ်စီဆှံန့ၣ် သးစီဆှံကတိၤတၢ်မ့ၢ်တကတိၤတၢ်လဲၣ်, ကတိၤဝဲသ့ဒီပုၢ်ဝဲၢ်သ့ၣ်. အဃိန့ၣ်ဒီး ပကဘၣ်မ့ၢ်ပှၤကညီလၢအဆှါ ကစၢ်ယွၤကကတိၤတၢ်ဒီးပှၤ ပကသ့ၣ်ညါန့ၣ် ပတဘၣ်ဆိကမိၣ်ထီထီကလဲာ်ဘၣ်. 2 တံၤမသ့း 3 အဆၢဖိ 16 ဒီး thank you, အဝဲဒၣ်ပှၤမၤစၢၤတၢ် 16, ကယဲၢ်တၢ်ကွဲးအသးခဲလၢာ်န့ၣ် ပကဖးဝဲဒၣ်တၢခံသၢ, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢတၢ်သိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်လီၤ. ဘၣ်လံ, အဝဲဒၣ်အဲၣ်ဒိးတဲနၤဒ်အံၤ, နမ့ၢ်အဲၣ်ဒိးနၢ်ဟူကစၢ်အကလုၢ်ကထါ, နမ့ၢ်အဲၣ်ဒိးနၢ်ဟူကစၢ်ယွၤအသးစီဆှံကတိၤတၢ်ဒီးနၤ, နမ့ၢ်အဲၣ်ဒိးကစၢ်ယ့ၣ်ၡူးခရံာ်ကတိၤတၢ်ဒီးနၤန့ၣ်, အိးထီၣ်နလံာ်စီဆှံနီၣ်ဂံၢ်တၢ, ဒီးနကထံၣ်ဝဲဒၣ်ကစၢ်ယွၤကတိၤတၢ်ဒီးနၤန့ၣ်လီၤ. နီၣ်ဂံၢ်ခံ, ရိမ့ၤ 8 အဆၢဖိ 26, 27 န့ၣ် တဲဒ်လဲၣ်, ဖဲနဘါထုကဖၣ်အဆၢကတီၢ်န့ၣ် ကစၢ်ယွၤကတိၤတၢ်ဒီးနၤက့. ယအဲၣ်ဒိးတဲဒ်အံၤ, ယတၢ်လဲၤခီဖျိ ဘါထုကဖၣ်အဆၢကတီၢ်န့ၣ်လီၤ. ကစၢ်ယွၤအသးစီဆှံလၢအအိၣ်လၢယပူၤန့ၣ်, ယဘါထုကဖၣ်လၢအဝဲဒၣ်ဖုကဲအဂီၢ်တဝံၤဒံးဘၣ်. သးစီဆှံတဲဝဲဒၣ် ဘါထုကဖၣ်ဒီးဖုခရံာ်အဂီၢ်, ဘါထုကဖၣ်ဒီးလံ. ဘါထုကဖၣ်လၢဖုခရံာ်အဂီၢ်တဝံၤဒံးဘၣ်, တဲဘါထုကဖၣ်ဒီးလၢကၠီထီအဂီၢ်, ဘါထုကဖၣ်ဒီးလံ. သုတၢ်အိၣ်မူသုလဲၤခီဖျိဒ်သိးယၤကအိၣ်ဝဲ ပဘါထုကဖၣ်အဆၢကတီၢ်န့ၣ် ကစၢ်ယွၤသိၣ်လိပှၤလၢပကဘၣ်ဘါထုကဖၣ်ဒံးဆူညါ ဆူညါ ဆူညါ ဆူညါဒံး. ယတၢ်အိၣ်မူတၢ်မၤအသးဒီးယၤ အဘျီတဖၣ်အဘျီလၢ ဘါထုကဖၣ်ဝံၤလံ, ကစၢ်ယွၤန့ၣ် တချုးလၢယဘါထုကဖၣ်ဝံၤဒီး အဝဲဒုးအိၣ်ထီၣ်ဒီးအသီတခါ, ဘါထုကဖၣ်တဝံၤအီၤန့ၣ် အဒုးအိၣ်ထီၣ်ဒီးအသီတခါ, ဘါထုကဖၣ်တဝံၤအီၤ ဒုးအိၣ်ထီၣ်ဒီးအသီတခါ, နၣ်ရံၣ်န့ၣ်လဲၤရုၢ်ရုၢ်လီၤ တကတၢၢ်ထီၣ်လၢၤဘၣ်. တုၤဒၣ်လဲာ်လၢနၣ်ရံၣ်ဒီးယၤန့ၣ် ဘၣ်ထိးလိာ်သးကိးဆၢကိးကတီၢ်ဒီးတၢ်မၤအသး, ယဟံၣ်န့ၣ် ယအိၣ်ဒီးယလံာ်တၢ်ထုကဖၣ်ထဲထဲအံၤတဘ့ၣ်, အတီၢ်ထဲထဲအံၤ, တီၢ်ထဲသိးဒီးလံာ်စီဆှံအံၤလီၤ. တီၢ်ထဲသိးဒီးလံာ်စီဆှံအံၤ, ဒီးပှၤလၢအတီၢ်ထီၣ်တၢ်ထုကဖၣ်န့ၣ် ကအိၣ်ဝဲဒၣ်တဝးဃၣ်ဃၣ်လံ. တဘျီတခီၣ်န့ၣ် ကစၢ်ယွၤန့ၣ် အတဲဝဲဒၣ်, က့ၤကွၢ်လၢနလံာ်လၢနကွဲးနီၣ်ဃာ် လံာ်လၢတၢ်ထုကဖၣ်အလံာ်တဘ့ၣ်န့ၣ် ပှၤအမံၤပှဲၤပှဲၤန့ၣ်န့ၣ် နဆိကမိၣ်သးနဃုကဘၣ်, တဘၣ်ဘၣ်. ဘၣ်ဆၣ် ဖဲနဘါထုကဖၣ်အဆၢကတီၢ် ကစၢ်ယွၤအသးစီဆှံန့ၣ် တဲတၢ်ဒီးနၤလၢ က့ၤကွၢ်ပှၤအမံၤဝဲန့ၣ် အိးထီၣ်လံာ်ဖဲန့ၣ် ယလံာ်တဘ့ၣ်န့ၣ် အကဘျံးပာ်တအိၣ်ဘၣ်. တၢ်ထုကဖၣ်လံာ်တဘ့ၣ်န့ၣ် က့ၤအိးထီၣ်ဘျီန့ၣ် လီၤဂာ်ကၢ်သိးဒီးတၢ်ကပိာ်ထီၣ်ဆှံ, ပှၤတဂၤယဘၣ်ဘါထုကဖၣ်လၢအဂီၢ် တဲပှၤလၢနဃၢၤန့ၣ် ဘါထုကဖၣ်အဆၢကတီၢ်န့ၣ်, တနံၤညါအံၤ KCRC ဒုၣ်ဒါအီၤဘၣ်ဒီး, ဘါထုကဖၣ်အဆၢကတီၢ်န့ၣ်, မ်နနၢ်ဟူယွၤအကလုၢ်တက့ၢ်. တဲဝဲဒၣ် ဒ်န့ၣ်အသိးသးန့ၣ်မၤစၢၤပဂံၢ်စၢ်ဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဂ့ၤဘါထုကဖၣ်တၢ်န့ၣ်, ပတသ့ၣ်ညါဘၣ်, မ့ၢ်သးန့ၣ်အကစၢ်ဒၣ်ဝဲဃ့န့ၢ်တၢ်လၢပဂီၢ်, ဒီးအိၣ်ဒီးတၢ်ကဟုကစွါလၢပစံးဘၣ်တဲဘၣ်တသ့ဘၣ်လီၤ. ဒီးပှၤလၢအဃုကွၢ်သးတဖၣ်န့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံဖဲဒၣ်ယွၤအသးလီၤ. သးစီဆှံလၢအိၣ်လၢပပူၤန့ၣ် လံာ်စီဆှံတဲဝဲဒၣ်လၢအဃ့တၢ်လၢပဂီၢ် ပဃ့တဘၣ်ဘၣ်. ဘၣ်ဆၣ်တၢ်လၢကစၢ်ယွၤသိၣ်လိဘၣ်ဖဲအံၤဒ်န့ၣ်, အဝဲဒုးသ့ၣ်နီၣ်နၤလၢနကဘၣ်ဘါထုကဖၣ်လၢမတၤတဂၤသ့ၣ်တဖၣ်အဂီၢ်လဲၣ်န့ၣ်လီၤ. ခံထံၣ်လံ. နီၣ်ဂံၢ်သၢ, ကစၢ်ယွၤန့ၣ် အကတိၤတၢ်ဒီးပှၤသ့ခီဖျိ အဝဲဒၣ် ပတၢ်သးဝံၣ်ဆၢကတီၢ်န့ၣ်လီၤ. လံာ်မၤတၢ် 16 အဆၢဖိ 25 န့ၣ်, စီၤပီလူးဒီးစီၤၡံလၤခံလါန့ၣ် ခံဂၤန့ၣ်, အဝဲ လဲၤနီၣ်ဟးထီၣ်တၢ်နါတဒုဒီး ပှၤလဲၤတၢၢ်အီၤဘျီဒုး ပှၤလဲၤပာ်အီၤထံအီၤန့ၣ် ပှၤစၢဃာ်အစုလၢအချၢဃံ လၢအမဲာ်ညါဃီသ့ၣ်ညါဘၣ် စုပှၤစၢဃာ် အခီၣ်ပှၤစၢဃာ် ဟးတသ့လၢၤဘၣ်. နာ်က့ပှၤတစၢဃာ်ဘၣ်တခါန့ၣ် အထးခိၣ်နၤဧၢ. ဟါလ့လူယၤ. စီၤပီလူးစီၤၡံလၤသးဝံၣ်တၢ်လီၤ. ပှၤဃိာ်ဖိသ့ၣ်တဖၣ်ကနၣ်ဝဲလီၤ တဲဝဲဒၣ်. ဒီပုၢ်ဝဲၢ် ယကတဲနၤ, စီၤပီလူးစီၤၡံလၤသးဝံၣ်တၢ်သးဝံၣ်မနုၤလဲၣ်ဒီး ယတသ့ၣ်ညါဘၣ်. ပှၤခံဂၤပိာ်လီၤသးခံဒီးသးဝံၣ်တၢ်ဘၣ်. ယမ့ၢ်ပိာ်လီၤသးခံဒီးအီၤဒီး ယသးဝံၣ်ကဘၣ်က့ၤ, တၢ်သးဝံၣ်တယုၢ်န့ၣ်ယၤအံၤ, ဟါလ့လူယၤ, ကိးဂၤဒဲး, ဟါလ့လူယၤ, ဟါလ့လူယၤ. သုသးဝံၣ်ဘၣ်ကိးဂၤဒဲးလီၤ. သုဝဲဒၣ်စ့ၢ်ကီး သုအိၣ်လၢဃိာ်ပူၤ သုသးဝံၣ်ဒီးစီၤပီလူးစီၤၡံလၤသ့က့ၤ. အၤမ့ၣ်. ဘၣ်ဆၣ်ဖဲစီၤပီလူးဒီးစီၤၡံလၤဃ့ဘါထုကဖၣ်အဆၢကတီၢ်န့ၣ်, ကစၢ်ယွၤန့ၣ် ကတိၤတၢ်ဒီးန့ဆၢၣ်တၢ်ဘၣ်တ့ၢ်ဖဲန့ၣ်န့ၣ်, ဟံၣ်တၢ်လၢဃိာ်န့ၣ် အဝဲသထြုးထီၣ်အသး, ကယဲၢ် အဝဲပျံၤထးသ့ၣ်တဖၣ်န့ၣ် လီၤဃဲၣ်ကွံာ်ခဲလၢာ်လၢာ်လၢာ်ဆ့ဆ့. ဖဲန့ၣ် ဖဲစီၤပီလူးဒီးစီၤၡံလၤ သးဝံၣ်တၢ်ဒီးဘါထုကဖၣ်အဆၢကတီၢ် ပှၤဃိာ်ဖိသ့ၣ်တဖၣ်ထံၣ်ဘၣ်ယွၤအလၤကပီၤ. ကစၢ်ယွၤကတိၤတၢ်ဒီးပှၤဃိာ်ဖိဖဲန့ၣ် အမဲာ်ညါန့ၣ် ပှၤဃိာ်ဒိၣ်န့ၣ် အဟံၣ်ဖိဃီဖိထူၣ်ဖျဲးထီၣ်က့ၤလၢ အဝဲဒၣ် ထူၣ်ဖျဲးထီၣ်က့ၤ, ဒီးအဝဲသ့ၣ်ဒိးန့ၢ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးတဘျီတခီၣ် ဖဲပသးဝံၣ်တၢ်အဆၢကတီၢ်န့ၣ် ကစၢ်ယွၤအကလုၢ်ကထါလၢ ပသးဝံၣ်အီၤအဆၢကတီၢ်မူကီၢ်န့ၣ် အကတိၤကဒါက့ၤတၢ်ဒီးပှၤ တၢ်လၢ တၢ်သးဝံၣ်တယုၢ်န့ၣ်တဲလဲၣ်, ခရံာ်တဲယမၤသ့န့ၣ် ဘၣ်လဲၣ်, ယမၤသ့. အခီပညီ နသးဝံၣ်ဆၢကတီၢ် ကစၢ်ယ့ၣ်ၡူးခရံာ်တဲလၢယမၤသ့ဒီး ယဆိကမိၣ်သးလၢယတကျၢၤဘၣ်. သရၣ်သးဝါတဲဝဲဒၣ်မုၢ်ကီၢ် အဟ့ၣ်တၢ်ဂ့ၢ်ခိၣ်တီအခါန့ၣ်မနုၤလဲၣ်, ပဝဲဒၣ်ကိးဂၤဒဲး ပအိၣ်ဒီးပမူဒါဒၣ်ဝဲ ပမၤတၢ်သ့ခဲလၢာ်လီၤ. တဂၤလၢပလီၢ်ဒၣ်ဝဲလီၤ. ကစၢ်ယွၤန့ၣ် အကတိၤတၢ်ဒီးပှၤခီဖျိတၢ်သးဝံၣ်, ဖဲပသးဝံၣ်တၢ်အဆၢကတီၢ်န့ၣ် တၢ်သးဝံၣ်ဝဲန့ၣ်န့ၣ် အကတိၤတၢ်ဒီးပှၤ ဒီးတဘျီခီၣ်ပသးဝံၣ်, ဟဲသးစီဆှံယလိၣ်ဘၣ်နၤ, ပတဲကစၢ်ယွၤ ဟဲသးစီဆှံယလိၣ်ဘၣ်နၤန့ၣ် ကစၢ်ယွၤအသးစီဆှံန့ၣ် အကတိၤတၢ်ဒီးပှၤတဘျီခီၣ်ဖဲန့ၣ်, နလိၣ်ဘၣ်ယၤဒီးနတဟ့ၣ်ယၤအလီၢ်ဘၣ်. နတဲလၢယလိၣ်ဘၣ်နၤလီၤ, နလိၣ်ဘၣ်ယၤလီၤ. ယတဲနၤလၢတနံၤညါအံၤ ဒုၣ်တၢ်အီၣ်ဘါထုကဖၣ်, နတဲယဟၢဖၢဆါ, တနံၤအံၤယမၢလၢနဟဲထီၣ်ဘါထုကဖၣ်လၢတၢ်ထုကဖၣ်လီၢ်, နနီၢ်ခိအီၤတဲလၢလဲၤတခွဲညၣ် ဟ့ၣ် တၢ်သးဝံၣ်တခါအံၤအကတိၤတၢ်ဒီးနၤလံအီၤ. အၤမ့ၣ်. တဲသးစီဆှံဒီး ဟဲပၢဘၣ်ယၤ, သးစီဆှံတဲလဲၤလၢက့အိၣ်ခိးဒံး I'm sorry, ယတၢ်မၤအါယကလဲၤလၢအထွဲတက့ၢ်. ကစၢ်ယွၤန့ၣ် အကတိၤတၢ်ဒီးပှၤခီဖျိတၢ်သးဝံၣ်န့ၣ်လီၤ. နီၣ်ဂံၢ်လွံၢ်, ကစၢ်ယွၤအသးစီဆှံကတိၤတၢ်ဒီးပှၤကိးဂၤဒဲး ကိးနံၤဒဲး, ယိၤဟၣ်ခိၣ် 14:26 န့ၣ် အဝဲမ့ၢ်ပှၤလၢအမၤစၢၤပှၤ. မုၢ်ဝါထီၣ်တထံၣ်ဃီန့ၣ် ကစၢ်ယွၤန့ၣ် အကတိၤတၢ်ဒီးအဒ်အံၤယၤန့ၣ် ကစၢ်ယွၤအသးစီဆှံတဲဝဲဒၣ်, တနံၤညါအံၤနဂဲၤဆၢထၢၣ်ဒံး, နမူဒံးအဃိန့ၣ်ဒီး နဘၣ်ကဲထီၣ်တၢ်ဆိၣ်ဂ့ၤ. သးသယုၢ်တၢ် 3 အဆၢဖိ 22 ပှၤရူးဘၣ်ယၤ, မ့ၢ်ယွၤအဘျုးအဖှိၣ်, မ့ၢ်အသးတတူာ်ဘၣ်ပှၤသတးဒီး ပတတုၤပဝဲဆူတၢ်ဟးဂူာ်ဟးဂီၤဘၣ်. လံာ်စီဆှံတဆၢအံၤန့ၣ် မ့ၢ်လံာ်စီဆှံဆၢလၢ 2023 အံၤန့ၣ် ကစၢ်ယွၤကတိၤတၢ်ဒီးယၤ, ဖိခွါ, ယပာ်မူနၤတနံၤညါအံၤ နကဘၣ်ကဲထီၣ်တၢ်ဆိၣ်ဂ့ၤလၢနဟံၣ်ဖိဃီဖိအဂီၢ်. တဲပှၤလၢနကပၤန့ၣ် ကဲထီၣ်တၢ်ဆိၣ်ဂ့ၤလၢနဟံၣ်ဖိဃီဖိအဂီၢ်. ခံထံၣ်တထံၣ်န့ၣ် ကစၢ်ယွၤတဲယၤလၢ တနံၤညါနမ့ၢ်မူန့ၣ်န့ၣ် နကဘၣ်ကဲထီၣ်တၢ်ဆိၣ်ဂ့ၤလၢနတၢ်အိၣ်ဖှိၣ်အဂီၢ်. တဲပှၤလၢနဃၢၤန့ၣ် ကဲထီၣ်တၢ်ဆိၣ်ဂ့ၤလၢနတၢ်အိၣ်ဖှိၣ်အဂီၢ်. သၢန့ၣ် တဲဝဲဒၣ် ကစၢ်ယွၤတဲဒ်အံၤ, တနံၤညါနမ့ၢ်မူန့ၣ်န့ၣ် ကဲထီၣ်တၢ်ဆိၣ်ဂ့ၤလၢပှၤတဂၤအဂီၢ်. တဲပှၤလၢနကပၤ ကဲထီၣ်တၢ်ဆိၣ်ဂ့ၤလၢပှၤတဂၤအဂီၢ်. အကမ့ၢ်ကီၤလၤသူဧါ ကီၤလၤဝါ အရ့တဒိၣ်ဘၣ်နီၤ တၢ်တခါန့ၣ်. အၤမ့ၣ်. လၢတၢ်ဂ့ၢ်အဝဲအံၤအဃိန့ၣ်ဒီး ကစၢ်ယွၤအသးစီဆှံန့ၣ် ဖဲယဂဲၤဆၢထၢၣ်ကိးဂၤကိးဂီၤဒဲးန့ၣ် အကတိၤတၢ်ဒီးယၤ ဒီးလံာ်စီဆှံတဆၢအံၤကိးဂီၤဒဲးလီၤ. ယမဲာ်သၣ်ကိးဂီၤကိးဂီၤန့ၣ် မံတဘျဲဘၣ်မ့ၢ်နီၤ, မ့ၢ်ဟးတၢ်သးခုကစီၣ်ကါအံၤန့ၣ် ပှၤတနီၤနီၤန့ၣ် အဝဲကွဲသရၣ်န့ၣ် ကွဲတုၤလၢဖးဖီမုၢ်မုၢ် 1 နၣ်ရံၣ် 2 နၣ်ရံၣ်လီၤ. ယတဲဂီၤခီဟဲ 4 နၣ်ရံၣ် ယအိၣ်ခိးနၤလၢတၢ်ထုကဖၣ်ဒီးန့ၣ် ဟဲ, နမ့ၢ်အဲၣ်ဒိးဒိးတၢ်ထုကဖၣ် ထံၣ်နီတဂၤဘၣ်. အဝဲမၤလၢဟါလီၤခီ 1 နၣ်ရံၣ် 10, 12 နၣ်ရံၣ် 1 နၣ်ရံၣ် ပှၢ်တုၤလၢဂီၤခီ နဘၣ်ဂဲၤဆၢထၢၣ်ဂီၤ, ဘၣ်ကစီၣ်မဲာ်သၣ်န့ၣ် ဘၣ်မၤဒ်သိး Mr Bean န့ၣ်, ဂဲၤဆၢထၢၣ်တန့ၢ်ဘၣ်နာ်က့ သးစီဆှံတဲ ဂဲၤဆၢထၢၣ်မ့ၢ်, ဘၣ်မၤဒ်အံၤ. အဃိန့ၣ် သုမ့ၢ်ကွဲသရၣ်န့ၣ် ဝံသးစူၤကွဲအီၤလၢအနၣ်ရံၣ်ဘၣ်က့ၤ, တမ့ၢ်လၢ 12 နၣ်ရံၣ်မး သုပျဲဟဲက့ၤလၢဟံၣ် တမ့ၢ်ဒ်န့ၣ်ဘၣ်. အၤမ့ၣ်. နီၣ်ဂံၢ်ယဲၢ်, ခီဖျိတၢ်ဘၣ်တ့ စံးထီၣ်ပတြၢၤ 19 အဆၢဖိ 1 ဒီး 2 တဂီၤညါအံၤန့ၣ် နဂဲၤဆၢထၢၣ်တထံၣ်ဃီန့ၣ်, တၢ်ဘၣ်တ့သ့ၣ်တဖၣ်န့ၣ် ဃံလၤအခဲအံၤ မုၢ်ကပီၤလီၤ, ပှၤသူၣ်ခုသးခုတၢ်မ့ၢ်စူၤ ပှၤဟးတကဲနီတဂၤဘၣ်. ပဝဲဒၣ်အိၣ်လၢကီၢ်နီၣ်ဝ့န့ၣ်နီၤ, တၢ်မ့ၢ်ကိၢ်လီၤတနံၤန့ၣ်, ပှၤနီၣ်ဝ့အမဲာ်သၣ်တဘ့ၣ်န့ၣ် အဝဲကဲထီၣ်ပာ်တခီခဲလၢာ်, အနံၤအထးခိၣ်ကဲထီၣ်ပာ်တခီကိးဂၤဒဲးပြးလီၤ. ဘၣ်မနုၤလဲၣ်, တၢ်ကိၢ်. လံာ်စီဆှံတဲဝဲဒၣ်လၢ စံးထီၣ်ပတြၢၤ 17 အဆၢဖိ 19, 1, 2 န့ၣ်, ပကဖးကွၢ်တစဲးဝဲန့ၣ် မူခိၣ်လီဖျါထီၣ် 1, 2, 3, မူခိၣ်လီဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိာ်ဒုးနဲၣ်ဝဲလီၤ. တနံၤစံးဘၣ်တနံၤလၢတနံၤတၢ်, ဒီးတနၤဒုးနဲၣ်တၢ်လၢတၢ်သ့ၣ်ညါလၢတနၤဒၣ်တၢ်လီၤ. အသၢ, အကလုၢ်တအိၣ်ဘၣ်, အတၢ်ကတိၤတအိၣ်ဘၣ်, အတၢ်သီၣ်ပတနၢ်ဟူဘၣ်. ကစၢ်ယွၤန့ၣ် ကတိၤတၢ်ဒီးပှၤလၢတၢ်ဘၣ်တ့. နဂဲၤဆၢထၢၣ် မ့မ့ၢ်ယၤန့ၣ် ယကွၢ်လီၤဖီဖိတဖၣ် နဃံနလၤဒိၣ်မးလီၤ. ဖီလၢအဃံလၤလၢကစၢ်ယွၤတ့လီၤအံၤန့ၣ် အလုၢ်အပှ့ၤတထဲသိးဒီးနလုၢ်နပှ့ၤယလုၢ်ယပှ့ၤဘၣ်. တဲပှၤလၢနကပၤန့ၣ် နလုၢ်နပှ့ၤဒိၣ်မး. ဘၣ်မနုၤလဲၣ်သုသ့ၣ်ညါ, ပလုၢ်ပပှ့ၤထဲသိးဒီး ကစၢ်ယ့ၣ်ၡူးခရံာ်အသူၣ်ညါ. ဟါလ့လူယၤ. အၤမ့ၣ်. ကစၢ်ယ့ၣ်ၡူးခရံာ်ကွၢ်ဝဲဒၣ် ကၠီၤအဘီ, ကၠီၤအဲၣ်ကမှံဃာ်တဖ့းတဂၤအံၤန့ၣ် ယလဲၤဒီးယသွံၣ်ကဲ. ပှၤဟီၣ်ခိၣ်ဖိဆိကမိၣ်လၢလဲၤတကဲဝဲဒၣ် ကစၢ်ယ့ၣ်ၡူးခရံာ်လဲၤကဲဧါ, လဲၤကဲ. အၤမ့ၣ်. တဲပှၤလၢနဃၢၤန့ၣ် နလုၢ်နပှ့ၤဒိၣ်မး. လဲၤဆါလီၤအီၣ်ကွံာ်ဒီးတၢ်ဂုၤတၢ်ဂၤတဂ့ၤ. အၤမ့ၣ်. ပလုၢ်ပပှ့ၤဒိၣ်ထဲထဲအံၤ ပလဲၤဆါလီၤအီၣ်လၢ casino တနီၤ, ပလဲၤဆါအီၤလၢဖဲလဲၣ်, ဖဲအမဲရကၤတၢ်မနုၤဒိၣ်လဲၣ်သ့ၣ်ညါ အမံၤဒိၣ်, ပကဘၣ်တဲလၢ ပတီၢ်ဖုၣ်လီၤကဲ, လဲၤဆါလီၤအီၣ်လၢပှၤလဲၤတခွဲအီၣ်ညၣ်တနီၤ. အၤမ့ၣ်. သုလဲၤတခွဲညၣ်န့ၣ် ယအဲၣ်ယၤ, ယဟဲန့ၣ်ဒီးယအီၣ်ဘၣ်ဟၢဖၢကးတၢ်ခီ. အၤမ့ၣ်. ဘၣ်ဆၣ်ဒီးနလုၢ်နပှ့ၤလၢကစၢ်ယွၤဟ့ၣ်လီၤနၤအံၤန့ၣ် နသုတလဲၤလဲအီၣ်ဒီးတၢ်လၢအတမ့ၢ်တၢ်မ့ၢ်တၢ်တီဘၣ်တဂ့ၤ. တၢ်ဘၣ်တ့သ့ၣ်တဖၣ်လၢကစၢ်ယွၤတ့လီၤဝဲအံၤန့ၣ် အကလုၢ်တသီၣ်ဘၣ်နာ်သက့န့ၣ်န့ၣ် အသိၣ်လိပှၤအီၤ. အသိၣ်လိပှၤ, မုၢ်တဝါဒံးဘၣ်န့ၣ် ထိၣ်ပှံၤဖိသ့ၣ်တဖၣ်န့ၣ် ကံကံကူကူကံကံကူဂဲၤဆၢထၢၣ်လံ. ကစၢ်ယွၤတဲနထံၣ်ဧါန့ၣ် တၢ်ဘၣ်တ့န့ၣ် မုၢ်တဝါဒီးဂဲၤဆၢထၢၣ်လံ. မ့ၢ်နၤမ့ၢ် နကဂဲၤဆၢထၢၣ်တဲတၢ်ဒီးယၤဆံးလဲၣ်. Wait a minute. 5 မံးနံးဒီးဘၣ်လၢပၢ်နီၤ. ထိၣ်ဒုး ဟဲစံးပတြၢၤယွၤ. ကစၢ်ယွၤအဖိမုၣ်ဖိခွါဒုး အဝဲဟံးန့ၢ်လံာ်စီဆှံတဆၢလီၤ. ထါစံးထီၣ်ပတြၢၤ 127 အဆၢဖိ 2 တဲဝဲဒ်လဲၣ်, ပှၤလၢယွၤအဲၣ်အီၤတဖၣ်န့ၣ် ယွၤဒုးမံအီၤကန့ၣ်လီၤ. ဒီပုၢ်ဝဲၢ် နမံန့ၣ် no problem. ဘၣ်ဆၣ်ယကတဲနၤ ကစၢ်ယွၤအတၢ်ဘၣ်တ့န့ၣ် ကတိၤတၢ်ဒီးပှၤ, တဲဝဲဒၣ်လၢ တနံၤညါအဝဲမဲထီၣ်ခဲမုၢ်ဆ့ၣ်တနံၤန့ၣ် အဟါမၢ်လီၤ. အသိးန့ၣ် ပဝဲဒၣ်စ့ၢ်ကီးန့ၣ် ယကဃ့လိန့ၢ်ပဖုခရံာ်အိၣ်ယၤလၢပကျါန့ၣ်, တၢ်ကတိၤခံဖျၢၣ်တဲဝဲဒ်လဲၣ်, ဖုခရံာ်, အဝဲဒၣ် အိၣ်ခိးတဂၤဒီးအတဂၤန့ၣ် ဝံၤလံတဲ, နတဲဒ်လဲၣ်မဟါက, ပှၤလၢအသံန့ၣ် နတဲဒ်လဲၣ်, အတၢ်မၤဝံၤလံဧါ. လၢတနီၤန့ၣ် အိၣ်ခိးမ့ၢ်ဧါ. တနီၤန့ၣ် အဆၢကတီၢ်ဘၣ်ဒီးတနီၤန့ၣ်ခိး, ပဝဲဒၣ်လၢပဆ့ၣ်နီၤဖဲကိးဂၤဒဲးန့ၣ် တဲပှၤလၢနကပၤန့ၣ် နဲဒၣ်စ့ၢ်ကီးနအိၣ်ခိးတၢ်လီၤ. မၤမ့ၢ်လီၤတံၢ်, တချုးလၢနဆၢကတီၢ်ဘၣ်ဒံးဘၣ်န့ၣ် ကနၣ်ကစၢ်ယွၤကတိၤတၢ်ဒီးနၤ. အၤမ့ၣ်. ယတအဲၣ်ဒိးတဲအါဘၣ် ယကလဲၤဆူညါ ယတၢ်အိၣ်ထံၣ် 10 အိၣ်တ့ၢ်ယဲၢ်ထံၣ်ဒံးအဃိန့ၣ်, အၤမ့ၣ်. နီၣ်ဂံၢ် 6, ခီဖျိတၢ်သိၣ်လိ 2 တံၤမသ့း 2 အဆၢဖိ 2 န့ၣ်, ပှၤသိၣ်လိဘၣ်လံာ်စီဆှံတနံၤဘၣ်တနံၤတနံၤဘၣ်န့ၣ် မ့ၢ်တၢ်အိၣ်ဖှိၣ်တဖုဒုး မၤလိလံာ်စီဆှံစးထီၣ်လၢမိၢ်လၢပၢ်လၢဖံလၢဖု, တုၤလီၤလၢဖိမုၣ်ဖိခွါလၢလံၤလၢလိၤလၢလၢ် နဟဲ, အၤမ့ၣ်. အဃိန့ၣ်ဒီး နမ့ၢ်မၢတိၢ်ရူၤလံာ်စီဆှံအဆၢ 10 န့ၣ် no problem. အၤမ့ၣ်. နမ့ၢ်ဒိးစဲးအဖျၢၣ် 100 န့ၣ် ဘၣ်တဖျၢၣ်လီၤ. ဟါလ့လူယၤ. 2 တံၤမသ့း 2 အဆၢဖိ 2 တဲဝဲဒၣ်, ဒီးတၢ်လၢနနၢ်ဟူလၢယၤ လၢပှၤအုၣ်အသးအါဂၤအမဲာ်ညါန့ၣ် ဟ့ၣ်လီၤက့ၤအဝဲန့ၣ် လၢပှၤအကလုၢ်တီတဖၣ်အစုပူၤ, လၢအကသိၣ်လိပှၤဂၤစ့ၢ်ကီးကသ့န့ၣ်တက့ၢ်. ဒီပုၢ်ဝဲၢ်, ကစၢ်ယွၤအခ့အပှၤသိၣ်လိနၤန့ၣ် အကဲဝဲ ကစၢ်ယွၤအကစၢ်ဒၣ်ဝဲ သိၣ်လိနၤခီဖျိအခ့အပှၤ တၢ်လၢနနၢ်ဟူန့ၣ် ဟဲလၢကစၢ်ယွၤအခ့အပှၤသ့ၣ်တဖၣ်အံၤအအိၣ်န့ၣ် မ့ၢ်တၢ်လၢအဟဲလၢကစၢ်ယွၤအအိၣ်, တၢ်လၢအဝဲသ့ၣ်ကတိၤန့ၣ် အကတိၤတၢ်ခီဖျိကစၢ်ယွၤကလုၢ်ကထါ. အဃိန့ၣ် တၢ်သိၣ်လိသ့ၣ်တဖၣ်န့ၣ်န့ၣ် ကစၢ်ယွၤကတိၤတၢ်ဒီးပှၤကိးဆၢကတီၢ်ဒဲးလီၤ. တၢ်စံၣ်တဲၤတဲလီၤလၢအသီၣ်ဒီးတနွံဘၣ်တနွံန့ၣ် ကစၢ်ယွၤကတိၤတၢ်ဒီးပှၤကိးဆၢကတီၢ်ဒဲးလီၤ. ယဒီပုၢ်ဝဲၢ်အိၣ်တဂၤ, ဖုကဲ, ယမ့ၢ်ကိးအမံၤတဘၣ်သ့ၣ် ဖုကဲကသ့ၣ်ညါ. ပှၤမ့ၢ်တဲလံာ်စီဆှံတဆၢအံၤန့ၣ် အဝဲတဲ, လၢအဝဲဒၣ်လၢန့ၣ်တဂၤအဂီၢ် တဲဝဲဒၣ်. အဝဲမ့ၢ်တဲဒီးလံာ်စီဆှံလၢဆၢန့ၣ် လၢကၠီၤမဲာ်အဂီၢ်, အမ့ၢ်တဲဒီးတဆၢလၢနီၢ်မူရၤထူအဂီၢ်, အကစၢ်အဂီၢ်တပာ်နီတဆၢဘၣ်. အနၢ်ဟူဒၣ်န့ၣ်လၢပှၤဂၤအဂီၢ်လီၤ. တဲပှၤလၢနကပၤန့ၣ် တၢ်သိၣ်လိလၢနနၢ်ဟူန့ၣ်မ့ၢ်နဂီၢ်လီၤ. အၤမ့ၣ်. အံၤပှၤသိၣ်လိတခါခါ အဝဲဟးထံၣ်လၢပှၤဂၤအဂီၢ်. လံာ်စီဆှံန့ၣ် တမ့ၢ်အဂီၢ်လၢနီတဆၢလၢၤဘၣ်. 3 နံၣ်ဝံၤအလီၢ်ခံ ပှၤတဂၤလၢအဟးနဲၣ်ဝဲပှၤရၢန့ၣ် အကစၢ်တၢ်အိၣ်မူ တလဲၤထီၣ်လဲၤထီဘၣ်က့ၤလၢလီၢ်ခံ. အဃိန့ၣ်ဒီး ကစၢ်ယွၤကတိၤတၢ်ဒီးပှၤခီဖျိတၢ်သိၣ်လိသ့ဝဲ, ဒီးကစၢ်ယွၤကတိၤတၢ်ဒီးပှၤတၢ်သိၣ်လိသ့ဝဲအဃိန့ၣ်ဒီး တၢ်သိၣ်လိဟဲပှဲၤဘျီလၢာ်န့ၣ် ပကြၢးကနၣ်အီၤလီၤတံၢ်လီၤဆဲး, ဒီးပဘၣ်ပဲာ်ထံနီၤဖးန့ၣ်လီၤ. လံာ်ကတိၤဒိ 14 အဆၢဖိ 25, ကစၢ်ယွၤကတိၤတၢ်ဒီးပှၤခီဖျိပှၤလၢအအုၣ်သး ပှၤအုၣ်သးလၢအကလုၢ်တီန့ၣ် တဲဝဲဒၣ် အုၣ်က့ၤခီၣ်က့ၤတၢ်. ပှၤလၢပကျါလၢအဒိးဘျၢထံဝံၤ 3 နံၣ်, 3 နံၣ်လီၤမ့ၢ်နီၤ, 3 နံၣ်ဖီလာ် ယိၤထီၣ်ဆံဒံး အိၣ်ဂၤယၤ, အိၣ်လၢလီၢ်ခံတဂၤ, ပှၤလၢအဒိးဘျၢထံအနံၣ် 30 ဆူဖီလာ်, 30 ဒိးဘျၢထံ 30 ဝံၤလံ, 30 ဆူဖီလာ်, အိၣ်ဒီဒူၣ်ညါ, ပှၤလၢအဒိးဘျၢထံအနံၣ် 20 လံ. ပှၤလၢအဒိးဘျၢထံအနံၣ် 10 ဒီးအနံၣ် 30 ဘၣ်စၢၤ. Thank you. အဝဲဒၣ်ယစံးဘျုးကစၢ်ယွၤ, လံာ်ကတိၤဒိ အဆၢဒိၣ် 14 အဆၢဖိ 23 န့ၣ် တဲဝဲဒၣ်ဒ်အံၤ, တဲဝဲဒၣ်လၢ ပှၤအုၣ်သးလၢအကလုၢ်တီန့ၣ်, 14:25 နီၤ, ပှၤလၢအအုၣ်သးလၢအကလုၢ်တီန့ၣ် အဝဲအုၣ်က့ၤခီၣ်က့ၤတၢ်. တၢ်အုၣ်သးလၢ ပှၤဟဲအုၣ်သးလၢတၢ်အိၣ်ဖှိၣ်ပူၤတဘျီဘၣ်တဘျီန့ၣ် နမ့ၢ်ကနၣ်အီၤလီၤတံၢ်လီၤဆဲးန့ၣ် ကစၢ်ယွၤန့ၣ် အကတိၤတၢ်ဒီးနၤသ့. အၤမ့ၣ်. ယကတဲနၤ, ယအိၣ်ဒီးယပုၢ်သဒါတဂၤ, အမံၤလၢကီက့ဝါ, ယဘါထုကဖၣ်တ့ၢ်လၢအဂီၢ်အနံၣ် 10 ဘျဲၣ်, ယကတိၤတၢ်ဒီးကစၢ်ယွၤကလုၢ်ကထါ, အတဲဝဲလဲၣ်, ကၠီ နတဲဖဲအံၤ ဟးထီၣ်လၢအံၤ, ဘၣ်ဆၣ် အနံၣ် 10 ဘျဲၣ်ဝံၤလီၢ်ခံန့ၣ် အဝဲလဲၤတၢ်သးခုကစီၣ်ဒီးယၤ, အလဲၤတၢ်သးခုကစီၣ်ဒီးယၤန့ၣ် အဝဲဒၣ်အထံၣ်ဘၣ်ကစၢ်ယွၤမၤတၢ်လီၤလး, ဒီးလၢခံကတၢၢ်န့ၣ်ဒီး ပတဲလၢအဖုၣ် 2020 န့ၣ် အဒိးဘျၢထံ, ခဲအံၤ 2000 ပှဲၤနံၣ်လဲၣ်, 2023, အကွဲက့ၤသးသမူန့ၢ်အဖျၢၣ် 300 ဘျဲၣ်လံ. ဟါလ့လူယၤ. တဲပှၤလၢနကပၤန့ၣ် နမ့ၢ်အုၣ်နသးန့ၣ် ပှၤကနၢ်ဟူကစၢ်ယွၤကလုၢ်ကထါလီၤ. အၤမ့ၣ်. ခီဖျိလၢတၢ်အုၣ်သးအဃိန့ၣ် ပနၢ်ဟူကစၢ်ယွၤကလုၢ်ကထါသ့မ့ၢ်တသ့လဲၣ်? သ့. ပှၤသနာ်က့တၢ်သ့ၣ်တဖၣ်န့ၣ် အနၢ်ဟူတၢ်အုၣ်သး, ယဒ့မုၣ်သဒါတဂၤအံၤန့ၣ် အတထီၣ်ဘၣ်လံာ်စီဆှံကၠိဘၣ်. နာ်က့အဝဲအုၣ်အသးလၢကစၢ်ယွၤမၤဂ့ၤအီၤလီၤ. အဝဲတူၢ်လိာ်ကစၢ်ယ့ၣ်ၡူးခရံာ်ဝံၤန့ၣ် ကစၢ်ယ့ၣ်ၡူးခရံာ်ဆီတလဲအတၢ်အိၣ်မူဒ်လဲၣ်. ဒီးအဝၤတဂၤန့ၣ်န့ၣ် အဝဲဒၣ်ကသံၣ်ကသီန့ၣ် ထူၣ်ဖျဲးထီၣ်ဝဲကါလဲၣ်. ခီဖျိလၢအဝဲနာ်အံၤကစၢ်ယ့ၣ်ၡူးခရံာ်ဝံၤလီၢ်ခံန့ၣ် ကစၢ်ယွၤဆီတလဲအီၤ. အခဲအံၤန့ၣ် အဝဲလဲၤအုၣ်သးတၢ်လီၢ်န့ၣ်ဒီး အဝဲဒၣ်သးသမူသ့ၣ်တဖၣ်န့ၣ် အါဝဲအဃိန့ၣ်ဒီး ကဲထီၣ်တၢ်အိၣ်ဖှိၣ်ဖးဒိၣ်တဖုလံ. အဝဲန့ၣ် ပှၤဟဲက့ၤကဒါက့ၤဆူပှၤတနာ်တၢ်ဘၣ်အိၣ်လဲၤလဲၤလီၤ. ပှၤအဂၤ 200 ဘျဲၣ် 300 န့ၣ် တၢ်အိၣ်ဖှိၣ်ကဲထီၣ်ဝံၤန့ၣ် နဆိကမိၣ် အဝဲအတၢ်ဟ့ၣ်တမ့ၢ်တၢ်အိၣ်ဖှိၣ်သရၣ်ဘၣ်အဃိ နဆိကမိၣ်ကကွၢ်ဘၣ် တကွၢ်ဝဲဘၣ်. အဟ့ၣ်လီၤဆူပှၤကွၢ်တၢ်အိၣ်. အၤမ့ၣ်. အခဲအံၤအဝဲဟဲက့ၤကဒါဆူသးမညးလၢ အဝဲဒၣ်ယမိၢ်အိၣ်လီၢ်န့ၣ်, အသ့ၣ်ဟဲက့ၤအဝဲဒီမါဝၤခံဂၤ အခဲအံၤအဒၢထီၣ်တဖျၢၣ် ဟဲက့ၤသူၣ်ထီၣ်ဝဲဒၣ်ကရၢၢ်, အကတ့ထီၣ်ဝဲဒၣ် home church. အဝဲကစးထီၣ်အုၣ်ကဒီးအသးဒ်အအုၣ်သးလၢတၢ်လီၢ်အဂၤ, ယနာ်လၢကစၢ်ယွၤကသူအီၤ. အဃိန့ၣ်ဒီးတၢ်အုၣ်သးန့ၣ် မ့ၢ်တၢ်တခါလၢကစၢ်ယွၤကတိၤတၢ်ဒီးပှၤသ့. ပှၤမၤန့ၢ်သု screen share လံလၢန့ၣ် အဝဲဒၣ် သုကစၢ်သုကစၢ်က့ၤအိးထီၣ်ကဒါက့ၤလံာ်စီဆှံဆၢန့ၣ် သုဒိဃာ်ခရၣ်တထံၣ်ဝံၤလီၤ. လၢတၢ်ဂ့ၢ်အဝဲအဃိန့ၣ်ဒီး အဲၣ်ဒိးတဲဒ်အံၤ, တၢ်အုၣ်သးလၢပှၤဟဲအုၣ်သးကိးဘျီဒဲးန့ၣ် နမ့ၢ်ကနၣ်န့ၣ် ကစၢ်ယွၤကတိၤတၢ်ဒီးနၤသ့စ့ၢ်ကီး. အခဲအံၤယတဲဘၣ်ဃးဒီးယဒ့မုၣ်တၢ်အုၣ်သးန့ၣ် သုနၢ်ဟူဝဲဒၣ်လီၤ. အိ ပှၤတဂၤအံၤအနာ်တၢ် 3 နံၣ်ဒံးလီၤ. ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဟ့ၣ်အီၤသးသမူသ့ၣ်တဖၣ် ယတဲယဒ့မုၣ်ကလဲၣ်, တချုးလၢနကဲပှၤခရံာ်ဖိဘၣ်ဒီး နထီဒါယၤမုၢ်နီၢ်လီၤ. တုၤလၢနကဲထီၣ်ပှၤခရံာ်ဖိဘျီဒီး နလဲၤဆူယမဲာ်ညါချ့န့ၢ်ဒံးယၤဒံး. လံာ်စီဆှံတဲဒ်လဲၣ်, ပှၤအိၣ်လၢခံအါဂၤ ကအိၣ်က့ၤဖဲလဲၣ်, လၢမဲာ်ညါ. အၤမ့ၣ်. အတၢ်အုၣ်သးန့ၣ် so simple လီၤ. ကစၢ်ယ့ၣ်ၡူးခရံာ် အတူၢ်လိာ်ဝဲလၢအတၢ်အိၣ်မူပူၤဝံၤန့ၣ် ကစၢ်ယ့ၣ်ၡူးခရံာ်ဆီတလဲအဝၤဒ်လဲၣ်, ကစၢ်ယွၤဆိၣ်ဂ့ၤအီၤဒ်လဲၣ်လီၤ. ပှၤဟဲက့ၤ 3 နံၣ်အတီၢ်ပူၤ ပှၤဟဲက့ၤတပူၤညါ ကဲထီၣ်တၢ်အိၣ်ဖှိၣ်ဖးဒိၣ်တဖု. နီၣ်ဂံၢ်ဃိး, ခီဖျိတၢ်ကီတၢ်ခဲအဆၢကတီၢ်နၤဧၢ, ထါစံးထီၣ်ပတြၢၤ 119:67 န့ၣ်, စီၤဒၤဝံးတဲဝဲဒၣ်လၢသးဘၣ်ကီဘၣ်ခဲန့ၣ်ဂ့ၤ, တဲပှၤလၢနကပၤန့ၣ် တၢ်ကီတၢ်ခဲဘၣ်နၤန့ၣ်ဂ့ၤတဲအီၤ ဒ်သိးဒီးနကဃုကစၢ်ယွၤအဂီၢ်လီၤ. လၢ Lincoln န့ၣ် ပဒီပုၢ်ဝဲၢ်အိၣ်တဂၤ အမံၤလၢဒီပုၢ်ဝဲၢ်န့ၢ်ဒါမူ, အမါတဲအီၤ, ဝဲဒၣ် အီလၢသ့တဂ့ၤ, ကအီသံးန့ၣ်တလၢာ်န့ၣ်က့. မ့ၢ်ဘျီဒုန့ၣ် ကစၢ်ယွၤန့ၣ် ကတိၤတၢ်ဒီးအီၤလၢ အဝဲဒၣ်အသးကံၢ်ပူၤန့ၣ်, နမၤတၢ်တခါအံၤန့ၣ်တဂ့ၤဘၣ်. အဝဲ ဟ့ၣ်တၢ်ခါအံၤ ယတၢ်ဆိကမိၣ်ဆှၢယၤတၢ်ပှၤကိးဂၤဒဲး ပမ့ၢ်မၤတၢ်အၢန့ၣ် သးလၢအသ့ၣ်ညါတၢ်တၢ်တဖျၢၣ်န့ၣ် ကသိၣ်လိဘၣ်လီၤ. အမါတဲတန့ၢ်, အမိၢ်ပၢ်တဲတန့ၢ်, အသရၣ်သမါတဲတန့ၢ်ဘၣ်, ကစၢ်ယွၤတဲတထံၣ်လီၤ. အဝဲလဲၤနီလီၤကါတထံၣ်ဃီ အခီၣ်ကါအံၤတကုာ် ပှၤလၢပကျါန့ၣ် တၢ်ကီတၢ်ခဲမ့ၢ်ဘၣ်ကန့ၣ်မးလီၤ ကစၢ်ယွၤစးထီၣ်သူဝဲသ့, အၤမ့ၣ်. စီၤန့ၢ်ဒါမူအခီၣ်ကၢ်တဘျီဃီန့ၣ် ပှၤဆှၢဃီၤဆူယ Zoom ပူၤန့ၣ်, တၢ်ကီတၢ်ခဲဘၣ်တဘျီဃီန့ၣ် အဝဲဟးတသ့လၢၤဒီး, မၤကလီၤ ပှၤဆှၢလီၤလၢသရၣ်ကမှံ Zoom ဘျီဒုန့ၣ် တၢ်တနံၤဘၣ်ဒီးလၢပှၤကီၢ်ဘူၣ်စီဆှံက့ၤလၢ Zoom ပူၤန့ၣ်, ယတဲ okay, ဖဲပှၤသးဝံၣ်တၢ်အဆၢကတီၢ်န့ၣ်, ဖဲပှၤသးဝံၣ်တၢ်အဆၢကတီၢ်န့ၣ်, လဲၤဟံးန့ၢ်ကစၢ်ယ့ၣ်ၡူးခရံာ်အညၣ်အသွံၣ် အဝဲယူၤထီၣ်က့ၤလၢ Zoom ပူၤန့ၣ်, ယူၤထီၣ်က့ၤ, ယတဲ okay, brother န့ၢ်ဒါမူ, အဝဲတဲသရၣ်, ကစၢ်ယ့ၣ်ၡူးခရံာ်အညၣ်ဒီးအသွံၣ်န့ၣ် ပှၤဆါလၢအမဲရကၤန့ၣ် စဲးဖဲလဲၣ်ဖျၢၣ်လဲၣ် တဲဝဲဒၣ်. Hallelujah! ပှၤခရံာ်ဖိလၢအတသ့ၣ်ညါကစၢ်ယ့ၣ်ၡူးခရံာ်အညၣ်ဒီးအသွံၣ်ဘၣ် အိၣ်ဒံးလၢပစိၤဒီးဆၢကတီၢ်အံၤ, အၤမ့ၣ်. အခါအံၤဘျီဒု နလဲၤလၢ Lincoln န့ၣ် ပှၤကိးလၢသရၣ်န့ၢ်ဒါမူနၤဧၢ, အၤမ့ၣ်. ကစၢ်ယွၤကတိၤတၢ်ဒီးနၤသ့အီၤဖဲ အဝဲဒၣ်တၢ်ကီတၢ်ခဲဆၢကတီၢ် နာ်က့အိၣ်ခိးတုၤလၢနခီၣ်ကၢ်တဂ့ၤအီၤ, အၤမ့ၣ်. အါလၢ်လၢ်, တၢ်တခါအံၤဖးပျဲညါ, ယကမၤကတၢၢ်လီၤ. နီၣ်ဂံၢ်ခွံ, လၢတၢ်မံမီၢ်ပူၤ, ယိၤဘး 33:14-15, ကစၢ်ယွၤကတိၤတၢ်ဒီးပှၤလၢတၢ်မံမီၢ်ပူၤသ့စ့ၢ်ကီး. တဘျီတခီၣ်န့ၣ် ပမံမီၢ်တၢ်န့ၣ် ကစၢ်ယွၤဒုးမံမီၢ်ပှၤဒ်စီၤယိၤသးအသိးသ့ဝဲ. အဃိတဘျီတခီၣ်ပတၢ်မံမီၢ်န့ၣ်ဒီး ကစၢ်ယွၤကတိၤတၢ်ဒီးပှၤန့ၣ် အဝဲမၤလီၤတံၢ်ဝဲလီၤတံၢ်လီၤဆဲး. ယကတဲနၤတၢ်ခူသူၣ်တခါ, ကီၢ်အမဲရကၤဖဲအံၤန့ၣ် လၢယတချုးဟဲဒံးလၢ 2013 န့ၣ်, ကစၢ်ယွၤဒုးထံၣ်ယၤလၢယဟဲတုၤပာ်စၢၤဝံၤလံ. ဒီးပှၤမတဂၤတဂၤလၢယကထံၣ်ဘၣ်အီၤလဲၤဒၣ်လဲာ်န့ၣ်, ယထံၣ်ဘၣ်ပာ်စၢၤဝံၤလံ. ယဟဲ 2013 ဖဲအဖုယဲၢ်လွံၢ်ဂၤ, ဘၣ်တၢ်ပာ်အီၤလၢ သရၣ်ပာ်ယဲၢ်ဂၤနီၤ, တဂၤန့ၣ် ordination, လွံၢ်ဂၤန့ၣ် အဝဲဒၣ် doctor degree လၢ eagerness အဆၢကတီၢ်န့ၣ်,